ကဲ ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. အဝဲတဟါညါဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ ကအိၣ်ဝဲဒၣ်သၢပတီၢ် ဒီးကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢတပတီၢ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢဘၣ်ထွဲဘၣ်ဃးဝဲဒၣ်ဒီး ခဲအံၤခီဖျိလၢ အဝဲကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢ ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် မြဝတီ ဒီးကီၢ်ကရ့ၣ်အဘၢၣ်စၢၤ အ့ရှါအကျဲမုၢ်န့ၣ် ဒ်သိးတၢ်လ့ၣ်လိၤက့ၤထီၣ်က့ၤကသ့ဝဲအဂီၢ် ကမျၢၢ်သ့ၣ်တဖၣ်ကသူဝဲပနံာ်တၢ်ကၤတၢ်လ့ၣ်လိၤက့ၤထီၣ်မ့ၢ်ဂ့ၤ တၢ်ဟးထီၣ်ဟးလီၤတၢ်တီၢ် ကမျၢၢ်တၢ်လ့ၣ်လိၤက့ၤထီၣ်ကသ့အဂီၢ်န့ၣ် ကမျၢၢ်သ့ၣ်တဖၣ်ဃ့ထီၣ်ဝဲအဖီခိၣ် အခဲအံၤကညီဖီၣ်စုကဝဲၤကရၢသ့ၣ်တဖၣ်မၤဝဲဒၣ်တၢ်အိၣ်ဖှိၣ်တၢ်ထံၣ်လိာ်တၢၣ်ပီၣ်သကိးတၢ်ဂ့ၢ်တခါန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကစီၣ်တၢတခါ ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီး အဝဲသုးက့သၢဟီၣ်ကဝီၤ ပသ့ၣ်ညါဝဲဒၣ်လၢ KNU ချၢၣ်လွံၢ်ထူၣ်ကီၢ်ရ့ၣ် လၢအမ့ၢ်ဝဲဒၣ်ကီၢ်ဆၣ်သၢဘ့ၣ်လၢ ပသ့ၣ်ညါဘၣ်လၢအမ့ၢ်ဝဲဒၣ် အဝဲဒၣ်လၢၢ်ဒိၣ်ကီၢ်ဆၣ် မူကီၢ်ဆၣ်ဒီးစီထံကီၢ်ဆၣ်န့ၣ် သုးမီၤစိရိၤအတၢ်ခးလီၤကျိဖးဒိၣ်ဒီးတၢၤလီၤဝဲ drone မ့ၣ်ပိၢ်အဃိ ဘၣ်သံဝဲဒၣ် ဘၣ်ဒိဝဲဒၣ်အဝဲတပှဲဖိခံပၤဒီးသဝီဖိခံဂၤ တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ် အဝဲခံခါတခါ ဒီးတၢ်ကစီၣ်သၢခါတခါန့ၣ် ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် အဝဲတလၢၤကီၢ်စဲၣ်အပူၤမ့ၢ်နီၤ တလၢၤကီၢ်စဲၣ်အပူၤ ယ့ကီၢ်ဆၣ်အပူၤန့ၣ် သီခါတီၢ်သံဝဲဒၣ်ကၠိသရၣ်လၢအသးပှၢ်အအီၣ်ပံၤစ့တဂၤ တၢ်ဂ့ၢ်တၢ်ကျိၤတခါ ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ပကလဲၤက့ၤဝဲဒၣ်တၢ်ကစီၣ်လွံၢ်ခါတခါ sorry မ့ၢ်နီၤ လၢကမ့ၢ်ဝဲဒၣ်ဘၣ်ဃးဝဲဒၣ်လၢကိးဒၣ်လၢ အဝဲအ့ယဝတံၤကီၢ်ခီဒိၣ်လၢပသ့ၣ်ညါဝဲဒၣ်လၢကၠိဖှီၣ်ဟီၣ်ကဝီၤန့ၣ် သဝီဖိသ့ၣ်တဖၣ်န့ၣ် သုးမီၤစိရိၤမၢဝဲလၢအအိၣ်ခိး အဝဲ gate တၢ်ဂ့ၢ်တၢ်ကျိၤတဖၣ် အဝဲန့ၣ်မ့ၢ်ဝဲဒၣ်ကညီကွဲၤလ့လိၤတၢ်ကစီၣ်သန့မ့ၢ်နီၤ. ဒီးတချုးဒံးလၢပကလဲၤဝဲလၢတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်လၢပပာ်လီၤပာ်ခိၣ်တီအံၤဘၣ်န့ၣ် တၢ်ဂ့ၢ်လၢအဲၣ်ဒိးတဲပၠးဒီပုၢ်ဒီဝဲၢ်န့ၣ် ခဲအံၤန့ၣ် သုးမီၤစိရိၤဘိးဘၣ်ရၤလီၤဝဲစ့ၢ်ကီးဝဲဒၣ်လၢ ကယဲၢ်မ့ၢ် အဝဲကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်မ့ၢ်ဂ့ၤ PDF သ့ၣ်တဖၣ်မ့ၢ်ဂ့ၤ ဒီး NUG သ့ၣ်တဖၣ်န့ၣ် အဝဲသ့ၣ်ကပာ်လီၤက့ၤတၢ် ပတဲလဲၣ် ကတၢၢ်က့ၤတၢ်စုကဝဲၤ တဲဝဲဒၣ်ဒ်န့ၣ်ဒီး ကွဲမုာ်ဝဲဒၣ်လၢအသ့ၣ်ကမၤဝဲဒၣ် တၢ်ဃူတၢ်ဖိးဘၣ်ဃးဝဲဒၣ်လၢထံရူၢ်ကီၢ်သဲးတၢ်ဂ့ၢ်ကီန့ၣ် ကဘှါရှဲဝဲလၢထံရူၢ်ကီၢ်သဲးအဂ့ၢ်အကျိၤန့ၣ် မီၤစိရိၤဘိးဘၣ်ရၤလီၤဝဲဒၣ်န့ၣ်လီၤ. ခီဖျိလၢတၢ်ဃုထၢမဲလၢလါလၢကဟဲသ့ၣ်တဖၣ်လၢမီၤစိရိၤသ့ၣ်တဖၣ်ကမၤဝဲအဃိ ကွဲမုာ်ဝဲဒၣ်ပှၤဖီၣ်စုကဝဲၤလၢကလုာ်ဒူၣ်ဖိခဲလၢာ်ဒီး အဝဲ PDF ဖိသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ ကလုာ်ဒူၣ်ဖိဒီး PDF တဖၣ်န့ၣ် မ့ၢ်တူၢ်လိာ်တတူၢ်လိာ်ခါဒီးပတသ့ၣ်ညါဘၣ်. ဒီးမီၤစိရိၤတကပၤဒီး ဘိးဘၣ်ရၤလီၤဝဲလံ တဲဝဲဒၣ်လၢ ဘၣ်ဃးထံရူၢ်ကီၢ်သဲးတၢ်ဂ့ၢ်ကီအံၤ ပကလဲၤဝဲဒၣ်လၢထံရူၢ်ကီၢ်သဲးအတၢ်ဘှါရှဲန့ၣ်လီၤ. ခီဖျိလၢတၢ်သးမံလီၤသးတအိၣ်ဝဲဒၣ်ဖဲလၢ 2020 နံၣ် တၢ်မၤဝဲတၢ်ဃုထၢလၢကီၢ်ပယီၤအဂ့ၢ်လၢမဲတၢ်ဂ့ၢ်သ့ၣ်တဖၣ် အဝဲမီၤစိရိၤတဖၣ်ဟံးဒီးတၢ်စိတၢ်ကမီၤအဂ့ၢ်န့ၣ်လီၤ. အဃိန့ၣ် တၢ်ဂ့ၢ်သ့ၣ်တဖၣ်န့ၣ် မ့ၢ်ဒၣ်ထဲန့ၣ်လီၤ. ပတတဲလၢအထီဘၣ်အဃိန့ၣ် ဒိးသန့ၤက့ၤသးလၢခါလၢကဟဲန့ၣ် ကလုာ်ဒူၣ်ကလဲၤဝဲဝဲဖုလဲၣ် ပှၤဖီၣ်စုကဝဲၤသ့ၣ်တဖၣ်ကပၣ်ဃုာ်လၢမီၤစိရိၤတၢ်ကွဲမုာ်အီၤဒ်န့ၣ် ပကကွၢ်ကဒါတၢ်အိၣ်သးန့ၣ်လီၤ. အဃိန့ၣ် ပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်လၢပပာ်လီၤပာ်ခိၣ်တီသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ဒ်ပတဲတ့ၢ်အသိးလီၤ. အဝဲပသ့ၣ်ညါဝဲဒၣ်လၢ ကညီဖီၣ်စုကဝဲၤကရၢသ့ၣ်တဖၣ်ထံၣ်လိာ်တၢၣ်ပီၣ်သကိးလိာ်သး ဘၣ်ဃးဝဲဒၣ်ဒီးအ့ရှါကျဲမုၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ကီၢ်သူလ့ၤတၢ်ပၢဟီၣ်ကဝီၤလၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ်လၢပသ့ၣ်ညါဝဲဒၣ် KNLA သုးက့ဃုဟီၣ်ကဝီၤအံၤ တီနီၣ်ကစၢၢ်အပျိၢ်လၢအအိၣ်လၢတၢ်ဘၢၣ်စၢၤလၢကျဲမုၢ်လၢအတွံၢ်ဃီၤအသးလၢ ကီၢ်ဆၢလၢအမ့ၢ်ဝဲ မြဝတီ အဝ့ၢ်ဒီးလၢအဝဲတီနီၣ်ကစၢၢ်ချၢတပၤလၢပသ့ၣ်ညါကီးတရံးအဝ့ၢ် အ့ရှါကျဲမုၢ်အဘၢၣ်စၢၤအံၤန့ၣ် အဝဲ အ့ရှါကျဲမုၢ်အဘၢၣ်စၢၤအံၤန့ၣ် တၢ်ကစူးကါဝဲ တၢ်ကဟ့ၣ်ဝဲဒၣ်အခွဲးအဂီၢ်န့ၣ် ကညီဖီၣ်စုကဝဲၤကရၢတဖၣ် စးထီၣ်ထံၣ်လိာ်အိၣ်ဖှိၣ်သကိးဝဲဒၣ်ဖဲလါစဲးပထ့ဘၢၣ် 24 သီ 2024 နံၣ်အနံၤန့ၣ်လီၤ. ဒီးတဲသကိးတၢၣ်ပီၣ်တၢၣ်ပီသကိးဘၣ်ဃးဒီးကျဲမုၢ်အဖီခိၣ် တၢ်ကဟ့ၣ်ဝဲတၢ်ခွဲးတၢ်ယာ်ဘၣ်ဃးပနံာ်တၢ်ကၤအတၢ်လ့ၣ်လိၤက့ၤထီၣ်အဂ့ၢ် တၢ်သးလီၤပလိာ်တဖၣ်န့ၣ် တၢ်သးလီၤပလိာ်တဖၣ်န့ၣ် ကညီဖီၣ်စုကဝဲၤကရၢ ခိၣ်နၢ်အဒိၣ်အထီ တဂၤလၢအဝဲပၣ်ဃုာ်ဖဲတၢ်အိၣ်ဖှိၣ်ပူၤန့ၣ် တဲပၠးဝဲဒၣ်တၢ်ဂ့ၢ်သ့ၣ်တဖၣ်အံၤဒ်အံၤန့ၣ်လီၤ. ဘၣ်ဃးဒီးကီးတရံးဒီးရၤမတံအဘၢၣ်စၢၤတီနီၣ်ကစၢၢ်ကျဲ အ့ရှါကျဲမုၢ်အံၤ ဆၢကတီၢ်ခဲအံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးကညီဖီၣ်စုကဝဲၤသိၣ်မှံၤတၢ်ပၢၢ်ဆၢသုးပာ်ဖှိၣ်တဖၣ်န့ၣ် ပၢၤဃာ်ဝဲဒၣ်ဒ်န့ၣ်လီၤ. တကးဘၣ် လၢတၢ်ကသူဝဲဒၣ်ကျဲမုၢ်အံၤကသ့အဂီၢ်န့ၣ် ကရၢအဂၤတဖၣ်ဒီးကမျၢၢ်တဖၣ် အဂၤတနီၤလိၣ်ဘၣ်ဝဲဃ့ထီၣ်ဝဲအဃိ တၢ်ကစီၣ်တဖၣ်ဟးထီၣ်ဝဲဒၣ်ဝံၤအလီၢ်ခံန့ၣ် ဘၣ်ဃးတၢ်ဂ့ၢ်အံၤအဖီခိၣ် ကညီဖီၣ်စုကဝဲၤကရၢတဖၣ်ကိးထံၣ်လိာ်အသးဒီးကတိၤတၢၣ်ပီၣ်တၢၣ်ပီသကိးဝဲတၢ်ဂ့ၢ်တဖၣ်အံၤန့ၣ်လီၤ. ဆၢကတီၢ်ခဲအံၤ ဘၣ်ဃးဒီးကျဲဝဲအံၤ ဘၣ်တၢ်ပ့ၤဃာ်ဝဲဒၣ်ဒ်န့ၣ်လီၤ. တၢ်ပ့ၤဝဲအဃိ ခီဖျိလၢကျဲမုၢ်ဝဲန့ၣ်တၢ်ပံးဝဲအဃိ ကျဲလၢအဂၤတဖၣ်ဘၣ်ဃးဒီးပနံာ်တၢ်ကးတၢ်ဆၢထီၣ်ဆၢလီၤမ့ၢ်ဂ့ၤ, ကမျၢၢ်တၢ်လ့ၣ်လိၤက့ၤထီၣ်လၢသိလ့ၣ်တဖၣ် အဝဲမ့ၢ်ဂ့ၤ တၢ်ဂ့ၢ်သ့ၣ်တဖၣ်န့ၣ် အဝဲသ့ၣ်သူဝဲကျဲတဖၣ်န့ၣ်လီၤ. ကျဲအဂၤတဖၣ်န့ၣ် တဂ့ၤဘၣ်အဃိ ခီဖျိလၢမူခိၣ်ကလံၤသီၣ်ဂီၤမ့ၢ်ဂ့ၤ, ကါသ့ၣ်တဖၣ်တၢ်လ့ၣ်လိၤက့ၤထီၣ်အါဝဲအဃိဒီး ကတံၤကတူာ်ဝဲဒီးကါလီၤတဲာ်ကါတကျၢၢ် ကါဖးဒိၣ်သ့ၣ်တဖၣ် လီၤတဲာ်တကျၢၢ်ဝဲလၢကွၢ်လၢ်ပူၤအိၣ်ဝဲဒၣ် လၢတၢ်ကီတၢ်ခဲလၢကမျၢၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲ အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဂ့ၢ်အံၤအဃိ တၢ်ထံၣ်လိာ်သး တၢ်ကတိၤတၢၣ်ပီၣ်တၢၣ်ပီ တၢ်ကတိၤတၢၣ်ပီၣ်တၢၣ်ပီအဖီခိၣ် တဲဘၣ်ဃးဒီးတၢ်ဂ့ၢ်တဖၣ်အံၤလီၤ. ဘၣ်ဆၣ်လၢတၢ်ကအိးထီၣ်ဝဲကျဲ ဒ်သိးအပူၤကွံာ်ဒု ပတၢ်သးလီၤပလိာ်ဒုတအိၣ်ဝဲဘၣ်န့ၣ် ဒီးပတတူၢ်လိာ်စ့ၢ်ကီးဘၣ်, ပတအဲၣ်ဒိးစ့ၢ်ကီးဘၣ်န့ၣ် ကညီဖီၣ်စုကဝဲၤကရၢအကျါတဖု ဖဲတၢ်အိၣ်ဖှိၣ်ပူၤန့ၣ် ပာ်ဖျါထီၣ်ဝဲဒ်န့ၣ်လီၤ. ကညီဖီၣ်စုကဝဲၤကရၢခိၣ်နၢ်တဖၣ် စံးဘၣ်ဝဲကညီတၢ်ကစီၣ် ဖဲလါစဲးပထ့ဘၢၣ် 26 သီ 2024 အနံၤန့ၣ်လီၤ. ခီပညီဒီး မ့ၢ်ဘၣ်အိးထီၣ်ပှဲၤပှဲၤဒုတအိးထီၣ်ဘၣ် အဝဲဘၣ်မနုၤအဃိလဲၣ် တူၢ်လိာ်တသ့ဘၣ်ဒ်န့ၣ်အိၣ်ဝဲမ့ၢ်နီၤ. ဆၢကတီၢ်ဖဲလါစဲးပထ့ဘၢၣ် 24 သီ 2024 နံၣ်န့ၣ် ကညီဖီၣ်စုကဝဲၤကရၢလၢအထံၣ်လိာ်သး လၢတၢၣ်ပီၣ်တၢၣ်ပီဘၣ်ဃးဝဲလၢကျဲမုၢ်တဘိယၤတၢ်အိၣ်သးန့ၣ် သကိးတၢ်တဖၣ်မ့ၢ်ဝဲ ကညီဒီကလုာ်စၢဖှိၣ်ကရၢ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်, KNU KNLA သုးက့ဃု ဒီးသုးက့နွံ ခိၣ်နၢ်တဖၣ်ပၣ်ဃုာ်ဝဲ, ကညီမၤဘျုးသုးမုၢ်ဒိၣ် ဒီမိုကရေစီအကျိုးပြုကရင်တပ်မတော် DKBA ခိၣ်နၢ်တဖၣ်ပၣ်ဃုာ်ဝဲ, ဒီးအဝဲဒၣ် BGF ခိၣ်နၢ်တဖၣ်ပၣ်ဃုာ်ဝဲ, ဒီးကညီတၢ်မုာ်တၢ်ခုၣ်ကီၣ်ကးကရၢ PC ခိၣ်နၢ်တဖၣ်ပၣ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဃးဒီးတၢ်ကပျဲဝဲပနံာ်တၢ်ကးသိလ့ၣ်အတၢ်လ့ၣ်လိၤက့ၤထီၣ်အဂီၢ်န့ၣ်, ဆၢကတီၢ်ခဲအံၤ ဒ်သိးကၠီၣ်တဲၣ်ပနံာ်တၢ်ကးတဖၣ် ကဟံး, ကၠီၣ်တဲၣ်အပနံာ်တၢ်ကးတဖၣ် ကဟဲနုာ်လီၤလ့ၣ်လိၤကသ့ဝဲ ဒီးကသူဘၣ်ဝဲကျဲအံၤတဖၣ်တၢ်ဂ့ၢ်တဖၣ်အဖီခိၣ်န့ၣ်, ဘၣ်ဃးဒီးကၠီၣ်တဲၣ်ပနံာ်တၢ်ကးအခိၣ်အနၢ် သထ့ ပှၤဘၣ်မူဘၣ်ဒါတဖၣ်ဒီးကညီဖီၣ်စုကဝဲၤကရၢတဖၣ် အဝဲသ့ၣ်ကတိၤတၢၣ်ပီၣ်ဝဲဒၣ်ဘၣ်ဖၢစ့ၢ်ကီးန့ၣ်လီၤ. တၢ်ဂ့ၢ်အံၤ မြဝတီဝ့ၢ် ပှၤမၤပနံာ်တၢ်ကးလၢဆှၢထီၣ်ဆှၢလီၤတၢ်ဖိတၢ်လံၤတဂၤ တဲထီၣ်တဲလီၤဝဲ ဒီးတဲဖျါထီၣ်ဝဲဒီးတၢ်ဂ့ၢ်သ့ၣ်တဖၣ် ဟူထီၣ်စ့ၢ်ကီးဝဲဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. ပှၤမၤပနံာ်တၢ်ကးသ့ၣ်တဖၣ်န့ၣ် တဲဝဲဒ်န့ၣ်စ့ၢ်ကီးန့ၣ်လီၤ. တဲဝဲဒၣ် ဘၣ်ဃးဒီးတၢ်ခိတၢ်သွဲတဖၣ် တၢ်ထံၣ်လိာ်တၢၣ်ပီၣ်သကိးဒီး ကၠီၣ်တဲၣ်ပနံာ်တၢ်ကး သထ့အပှၤဘၣ်မူဘၣ်ဒါတဖၣ် မ့ၢ်ဘၣ်ဂီၢ်ဖီးဒ့န့ၣ် တၢ်ကဟ့ၣ်ဝဲတၢ်ခွဲးတၢ်ယာ်လၢတၢ်ကလ့ၣ်လိၤသ့ဝဲ ခီပညီလၢပှၤအိးဒီး မ့ၢ်နဟ့ၣ်ဒုးခွဲးယာ်မ့ၢ်သ့ ခိသွဲတဖၣ်ဒီး နမ့ၢ်ဟ့ၣ်ဒုးလၢကညီဖီၣ်စုကဝဲၤတပၤလီၤဒီး မ့ၢ်ဘၣ်နၢ်ဒုးသ့လီၤမ့ၢ်နီၤ. မ့ၢ်ဟ့ၣ်ဒုးလၢပယီၤပၤဒုးဘၣ်ဒီး ပှၤတအိးထီၣ်ဘၣ် ပိၢ်စၢ်ဖျါန့ၣ်န့ၣ် ဘၣ်ဆၣ်သနာ်က့ တၢ်ဂ့ၢ်အံၤန့ၣ် တလီၤတံၢ်ဒံးဘၣ်. ကစဲးလဲၤကဒီးအသးဒ်လဲၣ် တၢ်ဆၢတဲာ်ကအိၣ်ဒ်လဲၣ်ဒုး ပတသ့ၣ်ညါဒံးဘၣ်န့ၣ် မြဝတီပှၤကူၣ်လဲၤမၤကၤတၢ်ပနံာ်တၢ်ကး ဘၣ်ဃးပှၤမၤမုၢ်ကျိၤဝဲၤကွာ်တဂၤစံးဝဲဒၣ်န့ၣ်လီၤ. တကးဒံးဘၣ် ဘၣ်ဃးဒီးကီၢ်ပယီၤအတၢ်ဘၣ်ထွဲ ကီၢ်ကၠီၣ်တဲၣ်ခိၣ်နၢ်ပှၤဘၣ်မူဘၣ်ဒါလၢအမ့ၢ်ဝဲ HE Mister နီၤ, ပကိးဒၣ်လၢ Mister Monko နီၤ, Mister Monko အဝဲ Siston နီၤ, မံၤလၢ Viston နီၤ, Viston တဂၤအံၤန့ၣ် တဲဝဲဒၣ် အဝဲလဲၤထံၣ်လိာ်အသးဒီး အဝဲသုးမီၤစိရိၤအစုဒုၣ်စုတီၤအဖီလာ် လၢသုးမီၤစိရိၤပာ်လီၤဝဲကညီကီၢ်စဲၣ်ခိၣ် ဖဲဝ့ၢ်ဖၣ်အၣ်လၢအမံၤမ့ၢ်ဝဲ စီၤမ့ၣ်အူ အဝဲသ့ၣ်ထံၣ်လိာ်ကတိၤသၢပီသကိးဒီးတၢ်ဂ့ၢ်လၢအပူၤကွံာ်ဖဲလါစဲးပထ့ဘၢၣ် 9 သီ 2024 နံၣ် ဖဲဝ့ၢ်ဖၣ်အၣ်ဒီး အိၣ်ဖှိၣ်ကတိၤသၢပီတၢၣ်ပီသကိးဝဲဘၣ်ဃးဒီးကီၢ်ခံဘ့ၣ်အဘၢၣ်စၢၤမုၢ်ကျိၤဝဲၤကွာ် ပနံာ်တၢ်ကးတၢ်ဖံးတၢ်မၤကျိၤကျဲတဖၣ်မ့ၢ်ဂ့ၤ, ဒီးဘၣ်ထွဲဘၣ်ဃးဝဲဒၣ်ဒီးကျဲတၢ်အိၣ်သးတဖၣ် ကတိၤတၢၣ်ပီတၢၣ်ပီဃုာ်ဝဲဒၣ်န့ၣ်လီၤ. ဘၣ်ဃးဒီးကီၢ်ပယီၤကီၢ်ကၠီၣ်တဲၣ် အတၢ်ရ့ဒိၣ်ဘၣ်ဃးဒီးပနံာ်တၢ်ကးအကျဲအံၤန့ၣ် ကီၢ်ဆၢအကျဲအံၤန့ၣ် လၢအမ့ၢ်ဝဲဒၣ် အဝဲဒၣ်ရၤမတံဒီးကီးတရံးအ့ရှါကျဲမုၢ်အံၤ မ့ၢ်တၢ်လၢအရ့ပၣ်ဃုာ်ဝဲလၢကီၢ်ပယီၤဒီးကီၢ်ကၠီၣ်တဲၣ်အမုၢ်ကျိၤဝဲၤကွာ်အဃိ ဟီၣ်ကဝီၤဖဲန့ၣ်တဖၣ်အံၤန့ၣ် ဆၢကတီၢ်ခဲအံၤ KNLA ဒီး PDF သုးပာ်ဖှိၣ် ဒီးသုးမီၤစိရိၤအဘၢၣ်စၢၤတၢ်ဒုးကဲထီၣ်တ့ၢ်ဝဲဒၣ်ယံာ်တ့ၢ်ခံနံၣ်လံ, တၢ်လ့ၣ်လိၤက့ၤထီၣ်ကျဲတဖၣ်တၢ်တအိးထီၣ်ဝဲဒံးဘၣ် တၢ်ပံးဃာ်ဝဲတုၤလၢအဖၢမုၢ်အံၤဒၣ်လီၤ. အဂ့ၢ်န့ၣ် အဝဲတၢ်ကစီၣ်စံးဝဲဒ်န့ၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ တၢ်ကစီၣ်တၢတပတီၢ်နီၤ. ယဆိကမိၣ်ဒီး ဒ်လဲၣ်ဒ်လဲၣ်ဂ့ၤဒီး ဘၣ်ကွၢ်လၢတၢ်အိၣ်သးတကပၤ အဝဲမၤဝဲဘၣ်လီၤမ့ၢ်နီၤ. ဘၣ်ဃးလၢပှၤဟီၣ်ကဝီၤ တၢ်အိၣ်သးတကပၤဒီး တၢ်လၢတၢ်ဒုးန့ၣ် ပယီၤတဲဝဲ မ့ၢ်ယူယဲ ဒီးနတဘၣ်ဒုးမးမ့ၢ်နီၤ. ခီပညီနဒူနာ်က့ နဘၣ်ဆှါယ့ ဒီပုၢ်ဒီဝဲၢ်မ့ၢ်နီၤ. နဒူနတဆှါဘၣ် နအိၣ်လီၤသးနလီၤမၢ်လီၤ. အဃိဒီး တၢ်ဒုးတၢ်ယၤတကပၤမ့ၢ်ဂ့ၤ တၢ်အိၣ်သးတကပၤဒီး တၢ်နံၣ်ပှဲၤဒီးပှၤမၤလံဝဲဒီး ပှၤတယာ်ဝဲဘၣ်လီၤမ့ၢ်နီၤ. အဃိသတးဒီး မ့ၢ်ဒ်တၢ်ကစီၣ်ပာ်ဖျါဝဲအသိး ဒီးတၢ်ဂ့ၢ်ဒ်ပပာ်ဖျါတ့ၢ်အသိးအံၤန့ၣ်လီၤ. အဃိန့ၣ် ပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ပသ့ၣ်ညါဝဲဒၣ်လၢ အဝဲသုးက့သၢဟီၣ်ကဝီၤပူၤကဒီးလီၤ. သုးမီၤစိရိၤတၢ်သူဝဲတၢ်စုဆူၣ်ခီၣ်တကးအဖီခိၣ်အံၤန့ၣ် တၢ်သံတၢ်ပှၢ်အိၣ်ထီၣ်ဝဲ လၢကမျၢၢ်ထံဖိကီၢ်ဖိဒီးတၢ်ဘူၣ်ဘါမၤတၢ်ဘူၣ်တၢ်ဘါဖိတဖၣ်အဖီခိၣ်န့ၣ်လီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU ချၢၣ်လွံၢ်ထူၣ်ကီၢ်ရ့ၣ် လၢအမ့ၢ်ဝဲဒၣ်လၢၢ်ဒိၣ်ကီၢ်ဆၣ် KNLA သုးက့သၢတၢ်ပၢဟီၣ်ကဝီၤန့ၣ် ဆၢကတီၢ်ဖဲလါစဲးပထ့ဘၢၣ် 19 သီ 2024 အနံၤ ကဘၣ်ဝဲဒၣ်ဖဲမုၢ်ဃ့ၢ်လီၤ 4 နၣ်ရံၣ် အမံးနံး 30 ဟါလီၤခီဆၢကတီၢ်န့ၣ် သုးမီၤစိရိၤ ခလရ 264 အသုးရ့ၣ် ခးဝဲဒၣ် 122 howitzer ကျိဖးဒိၣ်တဖျၢၣ်အဃိ လီၤတဲာ်ပိၢ်ဖးဝဲလၢ ကိးဒၣ်လၢ ယီၢ်သွါကိ ယီၢ်သွါကိ သဝီပူၤအဃိ ဘၣ်ဒိဝဲဒၣ်တပှဲၤဖိဖဲန့ၣ်ခံပၤန့ၣ်လီၤ. ဒီးမၤကဒီးဖဲလါစဲးပထ့ဘၢၣ် 25 သီ 2024 အနံၤ ကဘၣ်ဝဲဒၣ်ဖဲမုၢ်ဃ့ၢ်လီၤ 1 နၣ်ရံၣ်အဆၢကတီၢ်န့ၣ် လၢပသ့ၣ်ညါဝဲဒၣ် သုးမီၤစိရိၤ ခလရ 264 အသုးရ့ၣ်အပှၤတဖၣ်န့ၣ် လဲၤတၢၤလီၤဝဲ drone မ့ၣ်ပိၢ်တဖၣ်ဖဲ ကည့ၢ်ကၠိသဝီပူၤအဃိ ဘၣ်ဟးဂီၤဝဲသဝီဖိ အူဆ့ၣ်သ့ အဟံၣ်ဒီး တၢ်ဆၢကတီၢ်ကအိၣ်ဝဲဒၣ်ဖဲန့ၣ် 3 မံးနံးဝံၤန့ၣ် မီၤစိရိၤသုးသ့ၣ်တဖၣ်အံၤ ခးလီၤကဒီးဝဲဒၣ်ကျိဖးဒိၣ် 122 MM howitzer တဖျၢၣ်ကဒီးအဃိ ကျိဖးဒိၣ်ချံတဖျၢၣ်အံၤ လဲၤလီၤတဲာ်ဝဲဒၣ်ဆူ တမ့ၢ်အ့ကိသဝီဒီး ရွှဲတလဲသဝီအဘၢၣ်စၢၤန့ၣ်လီၤ. မ့မ့ၢ်လၢလါစဲးပထ့ဘၢၣ် 25 သီ 2024 အနံၤ အဝဲ ဂီၤခီ 9 နၣ်ရံၣ်တခီဆၢကတီၢ်န့ၣ် လၢ KNU ချၢၣ်လွံၢ်ထူၣ်အကီၢ်ရ့ၣ် မူကီၢ်ဆၣ်တကပၤအီၤဒ်န့ၣ် သုးမီၤစိရိၤ ခမရ 599 အသုးရ့ၣ်အပှၤတဖၣ်န့ၣ် ခးဝဲဒၣ် 81 ကျိဖးဒိၣ်နွံထံၣ်ဒီး ကျိဖးဒိၣ်ချံတဖၣ်လီၤတဲာ်ပိၢ်ဖးဝဲဒၣ်လၢ စဝ့ၣ်သဝီ စဝ့ၣ်သဝီပူၤအဃိ ဘၣ်ဒိဝဲဒၣ်သဝီဖိ အူဝ့လဲၣ် အိၣ်ဝဲဒၣ် 63 နံၣ်ဒီး မီၣ်အီၣ်ပျ့ၣ်ဖၠိ 18 နံၣ်ခံဂၤန့ၣ် ဘၣ်ဒိဝဲဒၣ်န့ၣ်လီၤ. မၤကဒီးဆၢကတီၢ်ဖဲလါစဲးပထ့ဘၢၣ် 25 သီ 2024 အနံၤ ကဘၣ်ဝဲဒၣ်လၢမုၢ်ဃ့ၢ်လီၤ 2 နၣ်ရံၣ် 25 မံးနံးအဆၢကတီၢ်အခါန့ၣ် လၢ KNU ချၢၣ်လွံၢ်ထူၣ်ကီၢ်ရ့ၣ်လၢစီထံးကီၢ်ဆၣ်တကပၤအီၤဒ်န့ၣ် သုးမီၤစိရိၤအသုးတဖၣ် လဲၤတၢၤလီၤဝဲ drone မ့ၣ်ပိၢ်လၢ ကိးဒၣ်လၢကီၢ်မဲၣ်သူးသဝီပူၤ ကဘၣ်ဝဲဒၣ်ဖဲဟါလီၤခီ 2 နၣ်ရံၣ် 25 မံးနံး ဒီးအဝဲ 3 နၣ်ရံၣ် 17 မံးနံးအဘၢၣ်စၢၤအဆၢကတီၢ်ဖဲန့ၣ်အခါန့ၣ် မ့ၣ်ပိၢ်လီၤတဲာ်ဝဲလၢသဝီပူၤ ဘၣ်ဝဲဒၣ်ကိးမၠိသူးအဟံၣ်န့ၣ် ဟးဂီၤဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤ တၢ်ကဲထီၣ်သးလၢသုးက့သၢတကပၤန့ၣ်လီၤ. ပှၤလၢအအိၣ်လၢကၠီၣ်ကၠံတဖၣ်ကသ့ၣ်ညါလီၤ လၢအဒိၣ်ပၤန့ၣ် ဒီးပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်ပိာ်ထွဲထီၣ်ကဒီးအသးသၢခါတခါ ပသ့ၣ်ညါဝဲဒၣ်လၢတလၢၤကီၢ်စဲၣ်အပူၤလၢအမ့ၢ်ဝဲဒၣ်ယ့ကီၢ်ဆၣ်ဖဲယ့ဝ့ၢ်ပူၤန့ၣ် သီခါတီၢ်သံဝဲကၠိသရၣ်တဂၤနီၤ တၢ်ဂ့ၢ်န့ၣ်ဟဲကဲထီၣ်သးဒ်အံၤ, တလၢၤကီၢ်စဲၣ်ယ့ကီၢ်ဆၣ်လၢအမ့ၢ်ဝဲယ့အဝ့ၢ်ပူၤန့ၣ် ဖဲကိးဒၣ်ကလီလ့သီခါဖၠၣ်န့ၣ် ပှၤလၢအဟဲအိၣ်ကဒုတဂၤလၢအမ့ၢ်ဝဲဒၣ်ကၠိသရၣ်လီၢ်လံၤလၢအအီၣ်ပျ့ၤစ့လံ ခီပညီအိၣ်ဝဲဒၣ် ငြိမ်းချမ်း ကျောင်းဆရာ မ့ၢ်နီၤ ခီပညီလၢအိၣ်အပီၣ်လဲၣ်ဒီးအိၣ်ဘှံးဂ့ၤတဂၤ ဘၣ်တၢ်တီၢ်သံဝဲဒၣ်န့ၣ် ပှၤသဝီဖိပှၤဟီၣ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. တၢ်ဂ့ၢ်န့ၣ်ကဲထီၣ်သးဖဲဆၢကတီၢ်ဖဲလါစဲးပထ့ဘၢၣ် 25 သီ 2024 အနံၤ ဂီၤခီ 9 နၣ်ရံၣ်အဆၢကတီၢ်လီၤ. ပှၤသးပှၢ်ပိာ်ခွါတဂၤလၢအသးနံၣ်အိၣ်ဝဲဒၣ် 60 ဘျဲၣ်တဂၤန့ၣ် လၢအဘၣ်တၢ်သ့ၣ်ညါဝဲလၢအမ့ၢ်ဝဲကၠိသရၣ်လီၢ်လံၤ အိၣ်ဘှံးက့ၤလၢအဝဲကၠိသရၣ်တၢ်မၤပူၤဒီး အီၣ်ဝဲပျ့ၤစ့တဂၤလၢအမံၤမ့ၢ်ဝဲအူဘိအီၤ အံၤ ဖဲအဝဲအိၣ်လၢအဝဲအိၣ်ကဒု ဟဲအိၣ်ကဒုဝဲဖဲသီခါဖၠၣ်အခါန့ၣ် သီခါလၢအအီၣ်ဖၠၣ်ဖဲန့ၣ်တပၤန့ၣ် တီၢ်အီၤအဃိ အခိၣ်သၣ်ဃံဘၣ်ဒိဝဲနးနးဒီး န့ၣ်လီၤ ဒိဝဲနးနးန့ၣ်လီၤ. ဖဲဘၣ်တၢ်တီၢ်အီၤဝံၤ အခိၣ်သၣ်ဃံဘၣ်ဒိနးအဃိ ဘၣ်တၢ်လဲၤဆှၢအီၤဆူယ့တၢ်ဆါဟံၣ်ဝံၤ ခီဖျိလၢဖဲန့ၣ်တန့ၢ်လၢၤဘၣ်ဒီး ဘၣ်တၢ်ဆှၢကဒီးအီၤဆူ မီလမၠဲၣ်တၢ်ဆါဟံၣ်အကတီၢ်ဝံၤ ခီဖျိတၢ်ဆါအံၤ ခီဖျိလၢတၢ်ဆါအံၤ ခိၣ်သၣ်ဃံသ့ၣ်တဖၣ်သွံၣ်ယွၤနုာ်လီၤဝဲလၢခိၣ်နူာ်ပူၤအဃိ ဆၢကတီၢ်ဖဲလါစဲးပထ့ဘၢၣ် 26 သီ အနံၤ ကဘၣ်ဝဲဒၣ်ဖဲမုၢ်ဝါထီၣ် 1 နၣ်ရံၣ်အဆၢကတီၢ်န့ၣ် သံဝဲဒၣ်န့ၣ်လီၤ. တၢ်ဂ့ၢ်အံၤ ပှၤဟီၣ်ကဝီၤသဝီဖိတဖၣ်န့ၣ် တဲပၠးဝဲဒၣ်ဒ်အံၤ, တဲပၠးဝဲဒ်အံၤ, ကၠိသရၣ်သးပှၢ်တဂၤအံၤ အဝဲအဲၣ်ဒိးထံၣ်လိာ်က့ၤသးဒီးအဖိမုၣ်အဃိ အဝဲအိၣ်လၢပဲခူဝ့ၢ်တကပၤ ဒီးဟဲဝဲဒၣ်ဆူတလၢၤကီၢ်စဲၣ်ယ့အဝ့ၢ် ဒီးဟဲအိၣ်ကဒုပာ်စၢၤဝဲဖဲသီခါဖၠၣ်လၢ သ့ၣ်ညါသ့ၣ်ခီလီၤတံၢ်အသးဒီးသီခါဝဲန့ၣ်ဖးယံာ်လံန့ၣ်လီၤ. လၢအိၣ်ခိးဝဲလၢကထံၣ်လိာ်သးဒီးအဖိမုၣ်ဖဲန့ၣ်လီၤ. လၢတၢ်တဲပာ်စၢၤအီၤ အဖိမုၣ်တဲပာ်စၢၤအီၤလၢကလဲၤထံၣ်လိာ်သးဒီးအီၤဖဲန့ၣ်န့ၣ်လီၤ. လၢကလဲၤပိာ်ကၠိအီၤဖဲသီခါဖၠၣ်န့ၣ်လီၤ. အဝဲအိၣ်ခိးတၢ် အဝဲအိၣ်ခိးတၢ် အိၣ်ခိးဝဲအဖိမုၣ်ဖဲသီခါဖၠၣ်န့ၣ်ဒီး မ့ၢ်တၢ်ဂ့ၢ်မနုၤလၢ တၢ်အ့ၣ်လိာ်ကဲထီၣ်လိာ်သးဒီးသီခါလဲၣ်ဒုး ပှၤတသ့ၣ်ညါထွဲဘၣ်, ပှၤတသ့ၣ်ညါထွဲစ့ၢ်ကီးဘၣ်. တကပၤတခီသီခါလၢအတီၢ်ဝဲကၠိသရၣ်တဂၤအံၤန့ၣ် သ့ၣ်ညါလီၤအသးလၢ သ့ၣ်ညါဝဲလၢကၠိသရၣ်အံၤ လၢခံသံလံသံအဃိ အဝဲပျံၤလီၤအသးဒီး လၢအဝဲအတၢ်ကမၣ်အိၣ်အဃိ အဝဲစံၣ်ပူၤဖျဲးအသးတုၤလၢခဲအံၤ ပှၤလူၤဖီၣ်တချုးဒံးဘၣ်စ့ၢ်ကီးန့ၣ်လီၤ. သီခါဖဲန့ၣ်တလ့ၣ်လံမ့ၢ်နီၤ သီခါဒ်လံ သီခါနာ်က့ၤဘၣ်ဒီး တုၤလၢမ့ၢ်ကိၢ်လူၤဝဲယဲဒီး ယကနၣ်ဘၣ်ဒီး တခဲလၢာ်ယဲဘၣ်နီၤ ယၤအံၤလီၤနီၤ တၢ်ဟီၣ်ခိၣ်ချၢပှၤသးသမူနီၤ တၢ်န့ၣ်မ့ၢ်ဒၣ်လူၤ ပယီၤတဲဝဲနီၤ ကိးလီၤဝဲတဲ the people ပှၤကညီတဲပှၤကညီမ့ၢ်နီၤ ခိၣ်ယိၤတဲဝဲတၢ်န့ၣ်တလီၤဆီဘၣ်နီၤ အဃိန့ၣ် ပှံၢ်ဒီးသ့သးလီၤသ့အိၣ်လီၤစ့ၢ်ကီးလီၤမ့ၢ်နီၤ ကၠိသရၣ်လီၢ်လံၤအူဖိအီၤအံၤ တဲဝဲဒၣ် အပူၤကွံာ်မ့ၢ်ပှၤတဂၤလၢအဟဲသိၣ်လိတ့ၢ်တၢ်ဖဲယ့ၢ်ဝ့ၢ်ပူၤအံၤန့ၣ်လီၤ. ဒီးအဝဲ မ့ၢ်စ့ၢ်ကီးပှၤလၢသိၣ်လိတၢ်လၢဂံၢ်ခီၣ်ထံးကၠိဖိတဖၣ် ခီပညီကတီၤစိကၠိမ့ၢ်ဂ့ၤ တီၤဖုၣ်ကၠိမ့ၢ်ဂ့ၤနီၤ အဝဲတီၤခၢၣ်သးကၠိသ့ၣ်တဖၣ် အဝဲသိၣ်လိတၢ်ဖဲန့ၣ် အနံၣ်20ညါ ဒီးမ့ၢ်ပှၤတဂၤလၢဘၣ်တၢ်သ့ၣ်ညါအီၤလၢ သဝီဖိ ကၠိဖိ ကၠိဖိမိၢ်ပၢ်သ့ၣ်တဖၣ်န့ၣ် အဲၣ်ဘၣ်အီၤဒိၣ်မးန့ၣ်လီၤ. ဒီးပှၤတဂၤမ့ၢ်စ့ၢ်ကီးပှၤတဂၤလၢအိၣ်ဒၣ်မုာ်မုာ်ခုၣ်ခုၣ်ဖိလီၤ. တၢ်အ့ၣ်လိာ်ဆိးက့တၢ်တအိၣ်နီတဘျီဘၣ် ဒီးအဝဲဖဲအဝဲ တၢ်သ့ၣ်ညါဝဲလၢအဝဲအိၣ်ဘှံးအသးပှၢ်ဒီးအိၣ်ဘှံးဂ့ၤလၢမူဒါဖီခိၣ်န့ၣ် အဝဲက့ၤအိၣ်က့ၤဆိးက့ၤဝဲဒၣ်လၢ အဝဲဒၣ်ပသ့ၣ်ညါဝဲဒၣ်လၢ အဝဲဒၣ်ပဲခူတကပၤ လၢအဝဲပကိတပၤန့ၣ် က့ၤအိၣ်ဖဲန့ၣ်ဝံၤဒီးလၢခံဒီးအဝဲ ဖဲတၢ်တတီၤညါအံၤ အဝဲဒွးလၢကဟဲဟးအိၣ်သကိးဖိမုၣ်န့ၣ်လီၤ. စးထီၣ်လၢ တၢ်ဂ့ၢ်ဝဲအံၤအဖီခိၣ်တၢ်ကဲထီၣ်သးဒီးဝံၤန့ၣ် ပှၤဃုထံဝဲတဘၣ်ဒံးဘၣ် သီခါဒီးတလ့ၣ်လံ. ဒီးတကပၤတခီန့ၣ် စးထီၣ်လၢသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံန့ၣ် ဖဲတလၢၤကီၢ်စဲၣ်ယ့ၢ်ဝ့ၢ်ပူၤန့ၣ် တမျးသ့ၣ်တဖၣ်ဒီးအိၣ်ထီၣ် တၢ်ဟုၣ်တၢ်ဘျၣ်အိၣ်ထီၣ် တၢ်လံၣ်အီၣ်လီအီၣ်အိၣ်ထီၣ် တၢ်မၤတရီတပါ တၢ်သံတၢ်ပှၢ်သ့ၣ်တဖၣ်ဒ်အံၤအိၣ်ထီၣ်ဝဲအါအါဂီၢ်ဂီၢ်လီၤ. ဘၣ်ဆၣ်သနာ်က့ သုးမီၤစိရိၤအပၢၤကီၢ်ဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တလူၤကနၣ်ဃုာ်ဝဲတၢ်ဂ့ၢ်သ့ၣ်တဖၣ်အံၤဘၣ်. အဃိသတးန့ၣ် အဝဲဒၣ်အိၣ်ဒၣ်လၢသဝီဖိသ့ၣ်တဖၣ် ဘၣ်လူၤထွဲတၢ်ဂ့ၢ်သ့ၣ်တဖၣ်အံၤကဲထီၣ်အသးလၢတုၤလၢမုၢ်မဆါတနံၤအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢတၢ်ဂ့ၢ်ကဲထီၣ်သးတလၢၤကီၢ်စဲၣ်တခါမ့ၢ်နီၤ. ယဆိကမိၣ်ယ့န့ၣ်ဒုးပှၤကညီဖိဒီဒူၣ်လီၤနီၤ. ဖဲန့ၣ်ဒုးကၠိသရၣ်ဝဲန့ၣ်ဒုး ဆိကမိၣ်ပှၤကသ့ၣ်ညါတနီၤနီၤမ့ၢ်နီၤ ပှၤလၢအအိၣ်ဘၣ်လၢ မုၢ်ဂၤသးမုၢ်ဂၤဖါတံၢ်သ့ၣ်တဖၣ်လၢအိၣ်ဘၣ်လၢယ့ဝ့ၢ်ဒုးကသ့ၣ်ညါလီၤမ့ၢ်နီၤ. ပှၤကညီကိးဝဲလၢဟီၣ်ကီၢ်မ့ၢ်နီၤ လၢရ့ၣ်ဝ့ၢ်မ့ၢ်နီၤ ကိးဝဲဒ်န့ၣ်ဟီၣ်ကီၢ်မ့ၢ်နီၤ. အဝဲပသ့ၣ်ညါလီၤပှၤကညီအိၣ်ဒီဒူၣ်စ့ၢ်ကီးလီၤ ဖဲန့ၣ်မ့ၢ်လၢယ့န့ၣ်မ့ၢ်နီၤ. ဒီးဖဲန့ၣ် ပှၤကညီမုၣ်ဖိသ့ၣ် သးစၢ်မုၣ်ဖိလၢကဲယိၣ်စ့မ့တမံၤမ့ၢ်သးအိၣ်ယ့နီၤ ဖဲန့ၣ် အဃိန့ၣ် ကသ့ၣ်ညါဝဲလီၤ ဘၣ်ဃးလၢကၠိသရၣ်တၢ်ဂ့ၢ်တၢ်ကျိၤမ့ၢ်နီၤ. ဒီးအဝဲပူၤကွံာ်ဒုးနီၤ သနာ်က့လၢတၢ်ပာ်ဖျါအပူၤဒုးကွဲးဝဲဒ်န့ၣ် ကၠိသရၣ်ဒုးမ့ၢ်ပှၤလၢသူၣ်ဂ့ၤသးဝါလီၤ. သနာ်က့တၢ်ဂ့ၢ်ကဲထီၣ်သးဒီးသီခါအီၤဒ်လဲၣ်တယၤဘၣ်ဘၣ်နီၤ. အဝဲ ရာဇဝင်ဆို ရာဇဝင်မ့ၢ်အိၣ်တခါခါသ့နီၤ ခီပညီလၢသးစၢ်တၢ်ဂ့ၢ်အိၣ်တခါခါသ့ၣ်ညါဘၣ်. ဒ်တၢ်ကစီၣ်ပာ်ဖျါအသိးဒုးသီခါဒုးတလ့ၣ်လံ သီခါတပၤဒုးတကွဲးဖျါဝဲအဂ့ၢ်ဘၣ်. သနာ်က့သီခါအီၣ်ဖၠၣ်ဖဲကလီၢ်လ့ သီခါဖၠၣ်န့ၣ်ဒုးသီခါမတၤဒုးတပၤလၢပှၤကသ့ၣ်ညါလီၤမ့ၢ်နီၤ. ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ် လီၢ်ခံကတၢၢ်တခါဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တခါန့ၣ် ပသ့ၣ်ညါဝဲဒၣ်လၢ အဝဲဒၣ်အ့ယဝတံၤကီၢ်ခီဒိၣ်လၢအမ့ၢ်ဝဲဒၣ်ကၠိဖၠီၣ်နီၤ ကိးဝဲဒၣ်လၢကၠိဖၠီၣ်အဝဲဒၣ် ဟီၣ်ကဝီၤသဝီဖိသ့ၣ်တဖၣ်န့ၣ် သုးမီၤစိရိၤ မၢဝဲဒၣ်တၢ်အိၣ်ခိး gate ဒ်န့ၣ်မ့ၢ်နီၤ တၢ်ဂ့ၢ်တၢ်ကျိၤတဖၣ်လီၤ. အ့ယဝတံၤကီၢ်ခီဒိၣ်လၢအမ့ၢ်ဝဲကၠိဖၠီၣ်ဟီၣ်ကဝီၤသဝီတဖၣ်အပူၤ ဒ်သုးကီၣ်ကးအတၢ်ပာ်လီၤဝဲကမျၢၢ်တၢ်ဘံၣ်တၢ်ဘၢအသိး အပူၤကွံာ်လါအီကူးအပူၤ ကရၢကရိထီၣ်ဝဲသဝီလီၢ်ကဝီၤဖိဘံၣ်ဘၢကရူၢ်ဒီး တ့ထီၣ်ဘှီထီၣ်ဝဲတၢ်အိၣ်ခိးတြဲၤတဖၣ်ဝံၤ မၢဝဲ သဝီလီၢ်ကဝီၤဖိတဖၣ်ခိးတၢ်ဘံၣ်တၢ်ဘၢလၢမုၢ်နၤခီအဂ့ၢ် လီၢ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. ခီပညီမၢပှၤခိးန့ၢ်အီၤ gate မ့ၢ်နီၤ ကၠိဖှီၣ် ကၠိဖှီၣ်ဟီၣ်ကဝီၤပူၤ ကၠိဖှီၣ် ဟီၣ်ကဝီၤပူၤန့ၣ် စးထီၣ်လၢ ရှမ်းစု ချောစော လဲစ့ၣ် မိုးကြိုးပြည့် သဝီတဖၣ်ဒီး တုၤလီၤလၢ ကၠိဖှီၣ်ဝ့ၢ်ပူၤသဝီ ခိၣ်ထိးကျဲတၢ်လီၢ်တဖၣ်အပူၤ ဃုာ်ဒီးသဝီခၢၣ်သးတၢ်လီၢ်တဖၣ်အပူၤ သုးကီၣ်ကးဘှီထီၣ်ဝဲတၢ်အိၣ်ခိးတြဲၤတဖၣ်ဒီးသဝီတဖျၢၣ်န့ၣ်လီၤ. တဲဝဲဒၣ် သဝီတဖျၢၣ်န့ၣ်လီၤ. သဝီတဖျၢၣ် အဝဲကဝီၤပိာ်ခွါယဲၢ်ဂၤ တကရူၢ်ဘၣ်လဲၤအိၣ်ခိးဝဲတၢ်လၢမုၢ်နၤအိၣ်ဝဲအဂ့ၢ်န့ၣ် လဲစ့ၣ်လီၢ်ကဝီၤပိာ်မုၣ်တဂၤစံးဝဲဒၣ်န့ၣ်လီၤ. အဝဲစံးဝဲလၢသဝီတဖျၢၣ်န့ၣ် တၢ်အိၣ်ခိးတြဲၤအိၣ်ဝဲ သဝီခိၣ်ထိးတတီၤဒီး သဝီဘၢၣ်စၢၤတတီၤန့ၣ်လီၤ. အခဲအံၤလၢပသဝီပူၤတခီန့ၣ် ပာ်လီၤဝဲဒၣ်လၢသဝီခၢၣ်သးတတီၤဒီး သဝီသးပှၢ်ဟံၣ်ကပၤတတီၤန့ၣ်လီၤ. ပှၤဘၣ်အိၣ်ခိးတၢ်ဘံၣ်တၢ်ဘၢနီၤ ဘၣ်အိၣ်ခိးတၢ်န့ၣ် တဘျီန့ၣ်ယဲၢ်ဂၤ ဘၣ်အိၣ်ခိးဝဲလၢဝဲအကလဲာ်န့ၣ်လီၤ. ဘၣ်ခိးဝဲကိးနၤဒဲးလီၤ. မုၢ်ဆါခီဒုးပှၤအိၣ်ခိးနီတဂၤဘၣ်. ပှၤလၢအဘၣ်လဲၤအိၣ်ခိးဝဲတဖၣ်မ့ၢ်တလဲၤန့ၣ် ဘၣ်ဟ့ၣ်ဝဲစ့လီၤ. မ့မ့ၢ်လၢပှၤနီၢ်ကစၢ်တဘၣ်သးဒုး ပှၤတအဲၣ်ဒိးလဲၤအိၣ်ခိး မ့မ့ၢ်လၢပှၤနီၢ်ကစၢ်တဘၣ်သးဒုး ပှၤတအဲၣ်ဒိးလဲၤအိၣ်ခိးနီတဂၤဘၣ် အဂ့ၢ်န့ၣ်စံးဝဲန့ၣ်လီၤ. သုးကီၣ်ကးအံၤ အပူၤကွံာ်လါအီကူး 16 သီနံၤန့ၣ် ပူၤ လါ 16 သီနံၤန့ၣ် အပူၤစးထီၣ်မၤဝဲဒၣ်ထံကီၢ်ဒီတဘ့ၣ်အပတီၢ် ကီၢ်ဆၣ်ဒီးသဝီတဖၣ်အပူၤ ဒူသဝီကမျၢၢ်တၢ်ဘံၣ်တၢ်ဘၢဒီး တၢ်မၤလီၤမၢ်ကွံာ်တၢ်သူၣ် တၢ်မၤလီၤမၢ်ကွံာ်တၢ်သူတၢ်စုဆူၣ်ခီၣ်တကးတဖၣ်အဃိတဲဝဲ ကရၢကရိထီၣ်ဝဲဒၣ်လီၢ်ခၢၣ်သးပှၤပၢဆှၢရဲၣ်ကျဲၤတၢ်ကရူၢ်တုၤလၢကီၢ်ခီဒီးပတီၢ်အိၣ်ဝဲဒၣ်န့ၣ်လီၤ. ကီၢ်ခီဒိၣ်ပတီၢ်အိၣ်ဝဲဒၣ်န့ၣ်လီၤ. ခီပညီန့ၣ် ဒ်သိးလၢပှၤလၢကတြီဆၢဝဲဒၣ်ပှၤတၢ်ပၢၢ်ဆၢဖိနီၤ ကိးဝဲဒၣ်လၢပှၤပူတၢ်ဒ်န့ၣ်မ့ၢ်နီၤ. ဒီး ကၠိဖၠီၣ်ဟီၣ်ကဝီၤပူၤနီၤ သဝီလီၢ်ကဝီၤဖိလၢဘၣ်လဲၤအိၣ်ခိးတၢ်တဂၤစံးဝဲ လၢ သုးကီၣ်ကးအံၤမၢဝဲပှၤလဲၤအိၣ်ခိးတၢ်လၢ တၢ်ပညိၣ်ဒ်လဲၣ် တၢ်ပညိၣ်ဒ်လဲၣ်အဂ့ၢ်န့ၣ် တသ့ၣ်ညါဘၣ်. ဘၣ်ဆၣ်ခီဖျိတၢ်မၢလီၤအီၤအဃိ လဲၤအိၣ်ခိးဝဲအဂ့ၢ်န့ၣ် စံးဝဲဒၣ်န့ၣ်လီၤ. ပှၤမၢလီၤနၤဒီး ပှၤဒိးကလဲနၤဒီးတခွဲးဆၣ်လီၤ ဘၣ်သ့ၣ်ညါအသးမ့ၢ်နီၤ. လၢန့ၣ်အမဲာ်ညါန့ၣ် သုးကီၣ်ကးအံၤ မ့ၢ်ထံၣ်ဝဲသဝီဖိတဖၣ် တလဲၤအိၣ်ခိးတြဲၤ မၤမူဒါတလၢပှဲၤဘၣ်န့ၣ် ဃ့ဝဲစ့အီၣ်လီၤအိၣ်ဝဲအဃိ လူၤဖီၣ်ဝဲကမျၢၢ်လီၢ်ကဝီၤသဝီဖိလၢအစိာ်ကါဝဲ စကဲးလၢတၢ်ဟးထီၣ်ဟးလီၤလၢဟီၣ်ကဝီၤပူၤတဖၣ်အိၣ်ဝဲအဃိ ကမျၢၢ်လီၢ်ကဝီၤဖိတဖၣ်ပျံၤတၢ်ဖုးတၢ် ဟးထီၣ်က့ၤလီၤတဘူၣ်လၢၤဘၣ် အိၣ်ဝဲအဂ့ၢ် ကမျၢၢ်လီၢ်ကဝီၤဖိလၢသဂၢၢ်ဘၣ်တၢ်လၢအနီၢ်ကစၢ်တဂၤစံးဘၣ်ဝဲဒၣ်န့ၣ်လီၤ. တကးဒံးဘၣ် သုးကီၣ်ကးအံၤ မၤဝဲကမျၢၢ်တၢ်ဘၣ်ကဲသုးလၢ ကၠိဖှီၣ်ဟီၣ်ကဝီၤ ကမျၢၢ်အိၣ်ဆိးတၢ်လီၢ်တဖၣ်အပူၤအိၣ်ဝဲတပယူာ်ဃီဒီး ကမျၢၢ်တၢ်ဘၣ်ကဲသုးအံၤအဂီၢ် ဒ်ပာ်ပနီၣ်ဝဲဟံၣ်တဖျၢၣ်အတၢ်ဆီၣ်ထွဲမၤစၢၤအိၣ်ဝဲအသိး လီၢ်ကဝီၤတဖၣ် ဘၣ်ထဲးဂံၢ်ထဲးဘါဟ့ၣ်လီၤဝဲလၢတၢ်ကီတၢ်ခဲအပူၤအိၣ်ဝဲအဂ့ၢ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. ဒ်န့ၣ်အသိး အ့ယၤဝတံၤကီၢ်ခီဒိၣ် ပၢ်တနီဟီၣ်ကဝီၤပူၤ ပၢ်တနီဟီၣ်ကဝီၤပူၤ သဝီသးပှၢ်တဖၣ်တီခိၣ်ရိၣ်မဲ ဟးထၢဒူသဝီဖိတဖၣ်အမံၤစရီဒီး ဘှီထီၣ်ဝဲတၢ်အိၣ်ခိးတြဲၤတဖၣ် အိၣ်ဝဲဒီးသုးကီၣ်ကးထုးထီၣ်ပာ်ဖျါဝဲတၢ်မၤကမျၢၢ်တၢ်ဘံၣ်တၢ်ဘၢ ဝံၤအလီၢ်ခံ လါစဲးပထ့ဘၢၣ်နုာ်လီၤအပူၤ စးထီၣ်မၤဝဲတၢ်ကမျၢၢ်တၢ်ဘံၣ်တၢ်ဘၢအံၤလံအဂ့ၢ်န့ၣ်လီၤ. ခီပညီန့ၣ် အဝဲသ့ၣ်န့ၣ်ကူၣ်ထီၣ်တၢ်မံမံလီၤ မီၤစိရိၤသုးန့ၣ် ခီပညီခဲအံၤဒီးသုးဂံၢ်ဘါတအိၣ်လၢၤဘၣ်ဒီး တဲဝဲဒၣ်လၢ ခီပညီပာ်ပနီၣ်ဝဲဒၣ်ပှၤတၢ်ပၢၢ်ဆၢဖိန့ၣ် လၢပှၤလၢပူထီၣ်တၢ် ပှၤလၢမၤတပျုၤတပျီၤဒ်န့ၣ်မ့ၢ်နီၤ လၢတၢ်ကမၤလီၤစှၤမၤလီၤမၢ်က့ၤကသ့အဂီၢ်ဒ်န့ၣ် အဝဲသ့ၣ်ကရၢကရိထီၣ်ဝဲသဝီဖိဒီးကွဲန့ၢ်လၢန့ၢ်ဝဲဒ်န့ၣ်မ့ၢ်နီၤ အဃိသတးဒီး သဝီဖိဒုးတဘၣ်သးမၤဘၣ်နီၤ ပှၤသ့ၣ်ညါတၢ်အိၣ်သးခဲလၢာ်လီၤ. သနာ်က့တသ့တဘၣ်ဘၣ်ဒီး နကသုးလီၢ်သုးကျဲတညီ နကဟးဖှူဟးလဲၤတညီဒီး နအိၣ်လၢကဆိးဒီး နဘၣ်တူၢ်ဖှီၣ်တူၢ်နးသးဒ်န့ၣ်အိၣ်ဝဲဒၣ်မ့ၢ်နီၤ. အဃိန့ၣ် တနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒီးမ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်မ့ၢ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤဒီး ဘၣ်ဃးလၢကလုာ်ဒူၣ်ဖိမ့ၢ်ဂ့ၤ တၢ်လီၢ်အဂၤသ့ၣ်တဖၣ်ဒီးအိၣ်ဒီဒူၣ်လီၤ. သနာ်က့ပနတဲလီၤဒီနံၤ နဖးဒီနံၤဒီးဟဲထီၣ်လဲၤလိာ် နတဲတလၢာ်လၢၤဘၣ် တနံၤတနံၤတၢ်အိၣ်သးမ့ၢ်နီၤ. အဃိသတးဒီး တၢ်ဂ့ၢ်သ့ၣ်တဖၣ်တဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ကမ့ၢ်ဒၣ်ထဲလီၤ တနံၤညါအံၤမ့ၢ်နီၤ. အဃိန့ၣ် တၢ်ကစီၣ်လၢအဂၤသန့ကညီတၢ်ကစီၣ်သ့ၣ်တဖၣ်ဒီး ကရၤလီၤဝဲတၢ်ဂ့ၢ်သ့ၣ်တဖၣ်ဒီးကအိၣ်ဝဲဒၣ်အါကလုာ်စ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုထီဘိန့ၣ်လီၤ. ဂီၤနံၤဟါနၤလၢအဂ့ၤကိးဒံကိးဂၤဒဲးတက့ၢ်. တၢ်ဘျုး.